ပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးစိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဂၤဒဲး လၢသုတၢ်အဲၣ် ဒီးသုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤအဃိဒီး စံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤအံၤတကတီၢ်အံၤ အဝဲတၢ်ဂ့ၢ်လၢပကဒုးနဲၣ်ဟူသု ဒီးတၢ်လၢပကတဲပၠးသုန့ၣ်နီၢ် အဝဲဘၣ်ဃးဒီးလၢ BGF နီၢ် အသုးရိမဲခိၣ်ကျၢၢ် အပှၤတီခိၣ်ရိၣ်မဲ ဝၤပၢၤလီၢ်ဆ့ၣ်နီၤ ဝၤပၢၤတၢ်မနုၤအဆ့ၣ်နီၤ ကယဲၢ်မ့ၢ်တၢ်လၢဘၣ်ထွဲဘၣ်ဃးဒီး BGF ပှၤလၢအပၢၤတၢ်ဒိၣ်လၢကတၢၢ်တဂၤနီၢ် မီၤဆံၣ်သူနီၢ် အဝဲထုးထီၣ်ဝဲဒၣ်တၢ်ကလုၢ်လံာ် statement နီၢ် လံာ်တၢ်ပာ်ဖျါတဘ့ၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ် 101 မ့ၢ်ဂ့ၤ, ဒီး KNDO သုးရ့ၣ် 5 အဝဲသ့ၣ်ကဘၣ်လူၤပိာ်ထွဲ, ဒီး KNLA PC ကဘၣ်လူၤပိာ်ထွဲသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်ကဒါက့ၤနီၢ် မီၤဆံၣ်သူန့ၣ်မ့ၢ်ဒၣ် အဝဲပှၤကညီတဖီတၢ်စုကဝဲၤတဖု ဘၣ်ဆၣ်ဒီးအဝဲမ့ၢ်ပှၤတဂၤလၢ မၤန့ၢ်ပယီၤတၢ်ဖံးတၢ်မၤလၢလၢပှဲၤပှဲၤလီၤ. ဒီးလၢအဝဲတၢ်ထုးထီၣ်တၢ်ကလုၢ်ဖီခိၣ် ဟ့ၣ်လီၤဝဲဒၣ်တၢ်ကလုၢ်လၢ ကရၢမိၢ်ပှၢ် လၢကဘၣ်လူၤပိာ်ထွဲဝဲန့ၣ်ဒီး အဝဲ ပတယာ်ဘၣ်ဘၣ် လၢတၢ်ဂ့ၢ်မနုၤလဲၣ်. နီၢ်နီၢ်တခီန့ၣ်ဒီး အဝဲမ့ၢ်ဒၣ်ကညီဖီၣ်တၢ်စုကဝဲၤတဖုဖိလီၤ. တဘၣ်ဒိၣ်စိဒိၣ်ကမီၤ ကဘၣ်လုၢ်ဘၢ အိၣ်ဒီးတၢ်စိတၢ်ကမီၤလၢအလုၢ်ဘၢန့ၣ် ကရၢမိၢ်ပှၢ်အီၤမးနီၢ်. နာ်က့ဒီးတကတီၢ်ညါအံၤ အနီၢ်ကစၢ်ဒၣ်ဝဲထုးထီၣ်ဝဲဒၣ်လံာ်တဘ့ၣ် ဒီးကညီဂၢၤသးသုးရ့ၣ် 5 သ့ၣ်တဖၣ်ကဘၣ်လူၤပိာ်ထွဲဝဲ, ဒီး ကီၢ်သူလ့ၤသုးမုၢ်ဒိၣ် လၢမ့ၢ် KNLA သုးရ့ၣ် 101 ကဘၣ်လူၤပိာ်ထွဲဝဲ, ဒီး PC သ့ၣ်တဖၣ်ကဘၣ်လူၤပိာ်ထွဲဝဲသ့ၣ်တဖၣ်, ဒီးတၢ်ဂ့ၢ်န့ၣ် ဘၣ်မနုၤခီဖျိလၢမၠၣ်ဝတံၤမ့ၢ်ဂ့ၤ အဝဲတၢ်ပိၢ်ထီၣ်ဖးထီၣ်, အဃိန့ၣ်ဒီးမ့ၢ်အဝဲကပာ်ဒ့ၣ်ပာ်မးလၢပှၤကညီဖီၣ်စုကဝဲၤဧါ, ဒီး အတၢ်တိာ်တၢ်ပညိၣ်ဒုးကအိၣ် တမံၤမံၤနီၢ်, ဘၣ်သ့ၣ် လၢအတၢ်ထုးထီၣ်လံာ်လဲၢ်ဖီခိၣ်န့ၣ်ဒီး ကဘၣ်တၢ်ဆီၣ်သခူထီၣ်လၢပယီၤသ့ၣ်ဧါ, ဘၣ်မနုၤလဲၣ်နီၢ်, အဝဲ ထုးထီၣ်လံာ်န့ၣ်ဒီး ထုးထီၣ်တၢ်ခံထံၣ်ဖိလီၤ. ဒီး ကဘၣ်ဃးဒီးလၢ အဝဲသ့ၣ်အဂ့ၢ် လၢပှၤလဲၤထီၣ်က့ၤလီၤ လၢပှၤဖီၣ်တၢ်စုကဝဲၤလၢကညီဖိအကျါန့ၣ် လၢမ့ၢ်ဝဲဒၣ် PC မ့ၢ်ဂ့ၤ KNLA သုးရ့ၣ် 101 မ့ၢ်ဂ့ၤ, KNDO သုးရ့ၣ် 5 မ့ၢ်ဂ့ၤ, လၢအဝဲသ့ၣ်ကဘၣ်လူၤပိာ်ထွဲဝဲ, ဒီးတဲဝဲဒၣ် ဖဲလၢပှၤသမံသမိးအဝဲသ့ၣ်ဆၢကတီၢ်န့ၣ် ကဘၣ်ဒိးသမံသမိးသး သုး သုးအကါဒုဒီး နမ့ၢ်အဲၣ်ဒိးသမံသမိးဒီး နကထံၣ်တၢ်မနုၤလီၤ. အိၣ်နကထံၣ်သုးတၢ်ပီးတၢ်လီန့ၣ် အိၣ်စုကွံာ်မ့ၣ်ပိၢ်ဧါ, ဒီးမ့ၣ်ပိၢ်ဧါ, ကျိသ့ၣ်ဧါ, ကျိချံသ့ၣ်ဧါ, အိၣ်ဒၣ်တၢ်လၢအမၤပိၢ်ဖးတၢ်ကျါန့ၣ်လဲၤလဲၤလီၤ. ဘၣ်ဆၣ်ဒီးပှၤလၢမၤပိၢ်ဖးတၢ်န့ၣ် တမ့ၢ်လၢပှၤကညီဖိဘၣ်နီၢ်. အဃိန့ၣ်ဒီး မီၤဆံၣ်သူအဝဲတၢ်ရဲၣ်တၢ်ကျဲၤအိၣ်ဒ်လဲၣ်, ဒီးဘၣ်တၢ်သခူထီၣ်လၢပယီၤသ့ၣ်တဖၣ်ဒ်လဲၣ်ဒီး အဝဲဒုးသုမ့ၢ် ကနၣ်လၢအလံာ်တၢ်ပာ်ဖျါသုသ့ၣ်ညါလီၤနီၢ်. အဝဲအီၤဒုးဘၣ်မနုၤလဲၣ်, တၢ် နလဲၤသမံသမိးလၢသုးဒီး တမ့ၢ် မ့ၢ်ကသမံသမိးဝဲ, နာ်က့တၢ်ဂ့ၢ်တၢ်ကျိၤန့ၣ် တဲဝဲဘၣ်ဃးဒီးလၢတၢ်ပိၢ်ဖးထီၣ်လၢထံရူၢ်ကီၢ်သဲးတၢ်ဘၣ်ဂံာ်ဂူာ်ဖီခိၣ်ဒီး တၢ်ပိၢ်ဖးသးဒီထီၣ်လၢ အဝဲတၢ်လီၢ်ဟီၣ်ကဝီၤပူၤလၢမၠၣ်ဝတံၤနီၢ် သ့ၣ်တဖၣ်န့ၣ်ဒီး ဒုးဒီးအဝဲကပာ်ဒ့ၣ်ပာ်မးလၢမတၤတဂၤမတၤတဂၤဒုး အတၢ်တိာ်တၢ်ပညိၣ်ကအိၣ်တမံၤမံၤဧါ, နာ်က့အီၤဒုးကခိးစံးဝဲဒၣ်သုးအကါသ့ၣ်တဖၣ်နီၢ် တဲဝဲဒၣ် ဒီး မ့မ့ၢ်ခိးစံးလၢကစံးတၢ်မူၤတၢ်ဘှီးဒီး ပကလဲၤတဲသး ကလဲၤသးတမံၤဒၣ်နီၢ်, နသုးနီၢ် အလိၤအိၣ်ထဲတၢ်ပီးတၢ်လီလၢတၢ်လၢအမၤပိၢ် တၢ်လၢအပိၢ်ထီၣ်လဲၤလဲၤဒီးနီၢ် အဝဲသုးကါန့ၣ်တယၤဘၣ်လီၤ. အိၣ်ဒီးတၢ်လၢအမၤပိၢ်ထီၣ်လဲၤလဲၤဒီး နထံၣ်ဝဲတၢ်ကျါန့ၣ်န့ၣ် နာ်က့အီၤဒုးဒီး အဝဲဘၣ်မနုၤခီဖျိလၢပှၤကညီဖိန့ၣ်ဒီး အဂ့ၢ်တအိၣ်ဒံးဘၣ် တၢ်လၢအခီးတၢ်လီၢ်တအိၣ်ဒံးဘၣ်အဃိန့ၣ်နီၢ် အဝဲပယီၤအကုၢ်ပှၤမီၤဆံၣ်သူသ့ၣ်တဖၣ်န့ၣ်ဒီးဒုး အဝဲသ့ၣ်အိၣ်ဒီးတၢ်လီၢ်တၢ်ကျဲ ဒီးတၢ်ခီးတၢ်အဃိန့ၣ် အဝဲသ့ၣ်အီၤဒုး ဟံးန့ၢ်ဝဲဒၣ်တၢ်စိတၢ်ကမီၤ ဟ့ၣ်လီၤဝဲဒၣ်တၢ်ကလုၢ်လၢ ပှၤကဘၣ်ဒိးသမံသမိးသး လၢအဝဲသ့ၣ်အတၢ်လီၢ်တၢ်ကျဲလၢပှၤဟးထီၣ်က့ၤလီၤသ့ၣ်တဖၣ် မ့ၢ်ဒိးသမံသမိးသးလၢကစးတၢ်မူၤတၢ်ဘှီးဒီး ဘၣ်သ့ၣ်န့ၣ် အဃုဝဲတဘၣ်ဘၣ်န့ၣ်ဒီးပတဲသ့လီၤ. ဘၣ်မနုၤလၢကညီသုးမုၢ်ဒိၣ်သ့ၣ်တဖၣ် တမ့ၢ်ပှၤမၤကၤအီၤတၢ်မူၤတၢ်ဘှီးဘၣ်. ပှၤမၤကၤအီၤတၢ်မူၤတၢ်ဘှီးန့ၣ် မ့ၢ်ဒၣ်ပယီၤသ့ၣ် မီၤဆံၣ်သူသ့ၣ်အခ့အပှၤ မ့ၢ်ပှၤလၢအကဲတၢ်မူၤတၢ်ဘှီးအကုၢ်သ့ၣ်တဖၣ်လီၤနီၢ်. အဃိန့ၣ်ဒီးအဝဲအံၤ မီၤဆံၣ်သူအလံာ်လဲၢ်ထုးထီၣ်ဝဲဒၣ် ပာ်ဖျါဝဲဒၣ် လၢ တၢ်သမံသမိးအလီၢ်သ့ၣ်တဖၣ်န့ၣ် အဝဲသ့ၣ်ကဘၣ်ဒိးသမံသမိးသး ဖျါလၢအဝဲန့ၣ်ဒီး ဟံးန့ၢ်ဝဲဒၣ်တၢ်စိတၢ်ကမီၤတၢ်ခွဲးတၢ်ယာ် အဝဲ ဖျါတၢ်လၢအဝဲန့ၣ်ဒီး အမူဒါလီၢ်လၤဒိၣ်န့ၢ်ဒံးကရၢမိၢ်ပှၢ်ဒံး အဝဲ သုးမုၢ်ဒိၣ်သ့ၣ်တဖၣ်န့ၣ် အဝဲကဘၣ်ဒိးသမံသမိးသးလၢအဝဲသ့ၣ်တၢ်ပၢတၢ်ဆှၢဖီလာ်ခဲလၢာ်လီၤ. အန့ၣ်အီၤဒုး ပမ့ၢ်ကွၢ်ကဒါက့ၤန့ၣ်ဒီး အဝဲန့ၣ်ဒီး မ့ၢ်ဒၣ်ပှၤဖီၣ်တၢ်စုကဝဲၤအဖိလၢအပံတနံၤဖုဖုလၢ အမၤန့ၢ်ပယီၤတၢ်ဖံးတၢ်မၤလၢလၢပှဲၤပှဲၤ လၢအကဲန့ၢ်ပယီၤကုၢ် လၢအသူၣ်တီသးရၤဒီးပယီၤ မ့ၢ်အီၤလဲၣ်သ့ၣ်တဖၣ်လီၤမ့ၢ်နီၤ. အဃိန့ၣ် အဝဲ ဘၣ်ဃးဒီးလၢ မီၤဆံၣ်သူး အဝဲအလံာ်လဲၢ်ထုးထီၣ်ဝဲသ့ၣ်တဖၣ် အဒုး အကွဲးလီၤဝဲခဲလၢာ်လီၤ. ဘၣ်ဃးဒီးလၢ ပှၤလၢအတြီဝဲသ့ၣ်တဖၣ်နီၤ လၢအဲၣ်ဒိးဝဲလၢအတၢ်ကဒိးသမံသမိးသးန့ၣ် မ့ၢ်ဒၣ် PC မ့ၢ်ကျဲတဘိန့ၣ်န့ၣ် မ့ၢ်ဒၣ်ပှၤလ့ၣ်လိၤထဲလီၤ PC ဧါ ဒီးသုးရ့ၣ် KNLA သုးရ့ၣ် 101 ဧါ ဒီး KNDO သုးရ့ၣ် 5 ဧါဒုး ကျဲတဘိန့ၣ်မ့ၢ်ဒၣ်ပှၤလ့ၣ်လိၤထဲပှၤသၢဖုန့ၣ်ဒုး ပတသ့ၣ်ညါဘၣ်. နာ်က့အကွဲးထီၣ်လံာ်လဲၢ်ဖီခိၣ်လၢတၢ်ပာ်ဖျါဖီခိၣ်န့ၣ် ထဲဒၣ်ပှၤသၢဖုန့ၣ်လီၤ. လၢအဝဲသ့ၣ်ကဘၣ်လူၤပိာ်ထွဲဒၣ်မီၤဆံၣ်သူး အတၢ်နဲၣ်လီၤ အတၢ်ကလုၢ်သ့ၣ်တဖၣ် ဖဲလၢဂ့ၤတတီၤလၢ်လၢ်န့ၣ်ဒီးပှၤသၢဖုန့ၣ် ကဘၣ်ဒိးစံး ဒိးသမံသမိးသး ကဘၣ်အိၣ်ဝဲဒၣ်လၢမီၤဆံၣ်သူးတၢ်ပၢတၢ်ဆှၢဖီလာ်လီၤ. တဘၣ်လဲၤကပၤဘၣ်. အဝဲ ခီဖျိလၢတၢ်ပိာ်ဖးသးဒီလၢအဝဲမၠၣ်ဝတံၤအဃိန့ၣ်ဒီး နမ့ၢ်ကိးစ့သုးကါ နကထံၣ်ဝဲဒၣ်တၢ်လၢအပိာ်ဖးသ့ၣ်တဖၣ် တၢ်လၢအမၤပိာ်ဖးတၢ်သ့ၣ်တဖၣ် ဘၣ်မနုၤကျိချံနာ်က့ပိာ် ကျိဖးဒိၣ်ချံအီၤဒီးပိာ် စုကွ့မ့ၢ်ပိာ်အီၤဒီးပိာ် ပိာ်ခဲလၢာ်လီၤဒီးနီၤ နာ်က့အီၤဒီး ပှၤလၢမၤပိာ်န့ၣ် တမ့ၢ်ပှၤကညီဘၣ်. အဃိန့ၣ်ဒီး အဝဲသ့ၣ်အီၤဒီး အဲၣ်ဒိးဟံးန့ၢ် အဲၣ်ဒိးပာ်ဖျါထီၣ်အတၢ်စိတၢ်ကမီၤ အဲၣ်ဒိးဒိၣ်စိဒိၣ်ကမီၤန့ၣ်ဒီး မ့ၢ်ကွၢ်လၢအလံာ်တၢ်ပာ်ဖျါတဘ့ၣ်ပူၤန့ၣ်ဒီး နသ့ၣ်ညါနပျီပျီဆှဲဆှဲဖိလီၤ. နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤ ဒ်အဝဲသ့ၣ် အိၣ်ဒီးအတၢ်ခွဲးတၢ်ယာ် လၢကဘၣ်ပာ်ဖျါဒီးပာ်ဖျါဝဲ ဒီးသုးမုၢ်ဒိၣ်သ့ၣ်တဖၣ်ဒုဒီး အဝဲမီၤဆံၣ်သူးအတၢ်ကလုၢ်လီၤလံ အဃိန့ၣ်ဒုဒီး အဝဲ တၢ်ကမၤသးဒ်လဲၣ်ဒုးပတသ့ၣ်ညါဘၣ်. အဝဲဒုး ဖျါဒၣ်လၢအဝဲန့ၣ် အဲၣ်ဒိးဟံးန့ၢ်တၢ်စိတၢ်ကမီၤခဲလၢာ်လီၤ. နာ်က့အီၤဒုး ပမ့ၢ်ကွၢ်ကဒါက့ၤန့ၣ် အဝဲမ့ၢ်ဒၣ်ပှၤဖီၣ်တၢ်စုကဝဲၤဖိလၢအဆံးဆံးဖိတဖု အဝဲန့ၣ်အီၤဒုး လၢအလံာ်တဘ့ၣ်ဖီခိၣ်န့ၣ် ဖျါသးလၢအဝဲန့ၣ်လီၤ မ့ၢ်ပှၤလၢအဒိးန့ၢ်ဒံးပှၤကညီဖိဒီကလုာ်ညါဖီၣ်တၢ်စုကဝဲၤခဲလၢာ်. အဃိန့ၣ်ဒုဒီး သုကနၣ်ဒီးသုကပဲာ်ထံနီၤဖးဘၣ်ဃးဒီးလၢ မီၤဆံၣ်သူး လၢမ့ၢ်ဒၣ် BGF လၢပှၤလၢအကဲန့ၢ်ပယီၤကုၢ် ပှၤလၢအဒိးငါသးလၢပယီၤသ့ၣ်တဖၣ် အလံာ်လဲၢ်တၢ်ပာ်ဖျါသ့ၣ်တဖၣ်နီၤ အဝဲအံၤ သုမ့ၢ်ကနၣ်ဒီးသုကသ့ၣ်ညါနပျီပျီဆှဲဆှဲဖိလီၤ. အဝဲန့ၣ်ဒီး အဲၣ်ဒိးဝဲဒၣ်လၢ ကညီဖီၣ်တၢ်စုကဝဲၤသ့ၣ်တဖၣ်န့ၣ်ဒီး ကဘၣ်အိၣ်လၢအဝဲသ့ၣ် အတၢ်သိၣ်တၢ်သီ တၢ်နဲၣ်လီၤသ့ၣ်တဖၣ်ဖီလာ်ခဲလၢာ်လီၤ. အဃိန့ၣ်ဒုး ဝဲဒုး ပတသ့ၣ်ညါတၢ်နီတမံၤ နာ်က့ဒုး ဒ်မီၤဆံၣ်သူးပာ်ဖျါထီၣ်ဝဲအသိး ပှၤ ဒီးတၢ်ကစီၣ်တနီၤကျါပာ်ဖျါထီၣ်ဝဲလံ နာ်က့ဒုးဒီး ယပာ်ဖျါန့ၢ်သုခဲခဲလီၤ. ပှၤလၢနၢ်ဟူဘၣ်သ့ၣ်တဖၣ်ဝံၤအီၤဒုးဝံၤ ပှၤလၢတနၢ်ဟူဘၣ်သ့ၣ်တဖၣ်ဒုးဒီး အဝဲယကပာ်ဖျါန့ၢ်သုဖဲ statement ဖဲတၢ်မဲာ်ညါဖဲန့ၣ် သုကကွၢ်ဒီး သုကပဲာ်ထံနီၤဖးက့ၤဘၣ်ဃးဒီးလၢမီၤဆံၣ်သူး အတၢ်ဟံးန့ၢ်တၢ်စိတၢ်ကမီၤ အဝဲအီၤဒုး ပ အတၢ်ရဲၣ်တၢ်ကျဲၤအိၣ်ဒ်လဲၣ် ပှၤလၢအလီၢ်ခံ ပှၤလၢအဖီၣ်ပျံၤအီၤအိၣ်ဒ်လဲၣ်အီၤဒုးဒီး တမ့ၢ်လၢပသ့ၣ်ညါဘၣ်. နာ်က့အီၤဒုး ပသ့ၣ်ညါလီၤတံၢ်လၢ အဝဲန့ၣ်မ့ၢ်ဒၣ်ပယီၤကုၢ် တၢ်လၢပယီၤမၢအီၤတမံၤလၢ်လၢ်န့ၣ်ဒီး အဝဲကဘၣ်မၤဝဲ. အဃိန့ၣ် လံာ်တဘ့ၣ်ကမ့ၢ်ဒၣ်လၢ ကဟဲထီၣ်သးလၢပယီၤအတၢ်ရဲၣ်တၢ်ကျဲၤ ပယီၤတၢ်မၢအီၤ ဒီးအဝဲန့ၣ်ဒီး ဒ်ပှၤစူၢ်ပယီၤကလုၢ် ပှၤနာ်ပယီၤကလုၢ် ပယီၤလၢအပၢဆူၣ်ပၢစိးတၢ်တဖုန့ၣ်ဒီး အဝဲကဘၣ်မၤဒ်သိးပှၤတဲဝဲအသိးလီၤ. အဝဲတၢ်တခါလၢပအဲၣ်ဒိးဒုးနၢ်ဟူသု ပအဲၣ်ဒိးဒုးသ့ၣ်ညါသု အဝဲသ့ၣ်န့ၣ်ဒီး မၢဝဲဒၣ်လၢပှၤကဘၣ်ပတုာ်ခဲလၢာ် နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤ အဝဲအီၤဒုး ဒ်သိးသုကသ့ၣ်ညါထွဲ ဒီးပှၤလၢတနၢ်ဟူဘၣ်သ့ၣ်တဖၣ် ဒ်သိးကနၢ်ဟူထွဲဘၣ်ဃးဒီးလၢ မီၤဆံၣ်သူးအလံာ်လဲၢ်ပာ်ဖျါထီၣ်ဝဲ လၢအတၢ်ထုးထီၣ်ဝဲဒၣ်တၢ်ကလုၢ်တဘျီညါအံၤ လၢအဲၣ်ဒိးဟံးန့ၢ်တၢ်စိတၢ်ကမီၤလၢသုးမုၢ်ဒိၣ်သ့ၣ်တဖၣ်ဖီခိၣ်န့ၣ်လီၤ. အဝဲသုကနၣ်မ့ၢ်ဝံၤဒီး တဘၣ်သးပ့ၤနီၣ်နီၣ် ဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤရ့ၣ် အဝဲဘၣ်ဃးဒီးလၢတၢ်လၢအကဲထီၣ်သး လၢမီၤဆံၣ်သူး အနီၢ်ကစၢ်ဒၣ်ဝဲ ထုးထီၣ်ဝဲဒၣ်လံာ်လဲၢ်လၢအနီၢ်ကစၢ် အဃိန့ၣ် အဝဲဖျါလၢအဝဲအဲၣ်ဒိးဟံးန့ၢ် အဲၣ်ဒိးပာ်ဖျါထီၣ်တၢ်စိတၢ်ကမီၤဒိၣ်န့ၢ်ဒံးကရၢမိၢ်ပှၢ်န့ၣ်လီၤ. အဝဲသုကနၣ်ဝံၤဒီးကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖးဘၣ်ဃးဒီးလၢမီၤဆံၣ်သူးအလံာ်လဲၢ်အတၢ်ထုးထီၣ်ဝဲ ဒီးအဝဲတၢ်တြီလၢသုးသ့ၣ်တဖၣ်တၢ်ဟးထီၣ်အလီၢ်န့ၣ်ဒီး ကဘၣ်အိၣ်ဒ်အဝဲသ့ၣ်တၢ်သိၣ်တၢ်သီတၢ်ဘျၢဖီလာ်သ့ၣ်တဖၣ်န့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနီၣ်ကဲပူၤဒုပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလီၢ်ခံကတၢၢ်န့ၣ် ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး. အဝဲန့ၣ်ဒီးမ့ၢ်ဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.